နၤလၢအဂ့ၤ, နၤလၢအဂ့ၤ ထံဖိကီၢ်ဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး ပၢဒီမုၢ်နၤယီၤတစဲးဖိ, တၢ်ကစီၣ်တခါအံၤ ဒီပုၢ်ဒီဝဲၢ်သ့ၣ်ကွဲးလီၤဝဲဒၣ်ခိၣ်တီတဲဝဲ ဝ့ၢ်လါၡိၣ်အပူၤ ပှၤတမျၢ်ထူ အစီၣ်လီၤလၢကအိၣ်ယဲၢ်ပီၢ် ပှၤလူၤဖီၣ်အီၤတချုးဘၣ်သနာ်က့ ပယီၤသုးတဖၣ်စံးဝဲ လၢပှၤထူကစၢ်ခးတမျၢ်ဒီးကျိအဃိ အဝဲသ့ၣ်လဲၤဖီၣ်ဝဲထူကစၢ် အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤန့ၣ် အဝဲဘၣ်တၢ်ကွဲးဝဲဒၣ်လၢ စွဲးဆံမဲၣ် ကွဲးလီၤဝဲဒၣ်ဖဲလါယူၤလံ 3 သီ 2026, အဝဲကွဲးလီၤဝဲဒၣ်ဖဲမဟါတနံၤ, တၢ်ဂ့ၢ်ခိၣ်တီခါယဖးယကမၢကဘၣ်က့ၤနၤ, တဲဝဲဒၣ်လၢ ဝ့ၢ်လါၡိၣ်အပူၤန့ၣ် ပှၤလဲၤတမျၢ်ထူအိၣ်ဝဲဒၣ်တဒူၣ်, ဝံၤဘျီန့ၣ်ဒီး ပှၤဖီၣ်တချုးဘၣ်, ဘၣ်ဆၣ်နာ်က့ဒီး ခီဖျိလၢပှၤတမျၢ်ထူသ့ၣ်တဖၣ် က့ၤထီၣ်ကါအခါန့ၣ်ဒီး ပှၤထူဆဲကစၢ်န့ၣ် ခးထွဲအခံဒီးကျိ, ဝံၤဘျီန့ၣ်ဒီးလၢခံန့ၣ် တဲဝဲဒၣ် ပယီၤသုးလဲၤဖီၣ်ဝဲဒၣ်ပှၤထူဆဲကစၢ်, မ့ၢ်လၢတၢ်ဂ့ၢ်တၢ်ကျိၤမတၤဒ်လဲၣ်ဒုးတဲတဘၣ်ဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ ဝ့ၢ်လါၡိၣ်ကဝီၤလွံၢ် လၢအဘၣ်တၢ်ပၢအီၤလၢပယီၤသုးပဒိၣ်အံၤန့ၣ် ဖဲအပူၤကွံာ်လါ February 1 သီအနံၤန့ၣ် ပှၤလၢအမၤအီၣ်ထူတဂၤအဟံၣ် ဘၣ်တၢ်လဲၤတမျၢ်အီၤအဃိ, ဖဲလါယူၤလံထီၣ် 2 သီအနံၤ ဂီၤခီအကတီၢ်န့ၣ် ပယီၤသုးကီၣ်ကးတဖၣ်ဟဲတုၤဒီးက့ၤကိးကွံာ်အီၤန့ၣ် လီၢ်ကဝီၤတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်ဂ့ၢ်န့ၣ် ကဲထီၣ်သးလၢလါ February ထီၣ် 1 သီလံ ဘၣ်ဆၣ်နာ်က့ဒီးပှၤက့ၤဖီၣ်အီၤဖဲ လါ July ထီၣ် 2 သီ ဖဲအတဟါတနံၤန့ၣ်လီၤ. လီၢ်ကဝီၤပိာ်ခွါတဂၤစံးဝဲ က့ၤကိးဝဲဟံၣ်ကစၢ်လၢအမ့ၢ်ဟံၣ်ခိၣ်လီၤ. အပှၤဟံၣ်ဖိတဖၣ်ဒုးတပၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤ. အဝဲလဲၤအိးထီၣ်ဃာ်တၢ်မိၣ်လၢအဘၣ်ထွဲဒီးတၢ်ကဲထီၣ်အသးန့ၣ်လီၤ. သနာ်က့ ပမ့ၢ်ကွၢ်ဒုး အမိၣ်တခါအံၤဒုး ကသဘံၣ်သဘုၣ်ဘံဘူဒံးဒၣ်အသးလီၤန့ၣ် အဝဲစံးဝဲန့ၣ်လီၤ. တဲဝဲဒၣ်တၢ်မိၣ်တၢ်ရၤတခါအံၤ ဘံဘူသဘံၣ်သဘုၣ်ရၤမး လၢအခီၣ်ထံးခါန့ၣ် တၢ်ကစီၣ်ဟးထီၣ်ဝဲလၢပယီၤသုးတဖၣ်က့ၤဖီၣ် က့ၤကိးဝဲထူကစၢ်အဟံၣ်ဖိဃီဖိခဲလၢာ် ဃုာ်ဒီးအပှၤမၤတၢ်ဖိတဖၣ်သနာ်က့ လၢခံန့ၣ် တၢ်ကစီၣ်ပာ်လီၤတံၢ်က့ၤဝဲလၢ ပှၤက့ၤကိးထဲဟံၣ်ကစၢ်တဂၤန့ၣ်လီၤ. မ့ၢ်ပှၤက့ၤကိးလၢမတၤဒုးဂ့ၢ်မတၤဒုးကျိၤလဲၣ်ဒုးတဲတဘၣ်ဘၣ် ပှၤတဂၤ တၢ်ကစီၣ်ဒုးတပာ်ဖျါဝဲဒၣ်ဘၣ်. ဘၣ်ဃးဒီးတၢ်က့ၤဖီၣ်ဝဲဟံၣ်ကစၢ်တဂၤအံၤ အဂ့ၢ်အကျိၤန့ၣ် ပှၤဘၣ်မူဘၣ်ဒါတကပၤ တထုးထီၣ်ပာ်ဖျါတၢ်ဂ့ၢ်ဖိးသဲစး နီတမံၤဘၣ်သနာ်က့ ဖဲလါ February အပူၤန့ၣ် ဖဲတၢ်ဟဲထီၣ်တမျၢ်တၢ် လၢဟံၣ်အခါန့ၣ် ဟံၣ်ကစၢ်တကပၤခးတၢ်ဒီးကျိအဃိ ဘၣ်တဘၣ်တၢ်ဖီၣ်အီၤအံၤန့ၣ် ကဟဲအသးလၢတၢ်ဘၣ်ထွဲဒီးတၢ်ဂ့ၢ်အံၤန့ၣ်လီၤ. တမျၢ်လဲၤထီၣ်လၢဒၢးဝံၤဘျီန့ၣ်ဒီး ခးဝဲဒၣ်ဒီးကျိ အဃိန့ၣ်ဒီး ပှၤတယာ်ဝဲဒၣ်တဲဝဲပှၤက့ၤဖီၣ်န့ၣ် ကမ့ၢ်လၢအဝဲခးတၢ်ဒီးကျိအဃိဧါ ဒုးတဲတဘၣ်ဘၣ်. ဒီးတမျၢ်လဲၤထီၣ်နဒၢးဒုး နဘၣ်ခးဒီးကျိဒၣ်ဃီ ပှၤတဂၤနဒဲန့ၢ်အစု ဒုးကဲထီၣ်ဝဲလဲၣ်. တၢ်တမျၢ်တၢ်အံၤ ကဲထီၣ်အသးဖဲအပူၤကွံာ် 2026 လါ February 1 သီ မုၢ်ထူၣ်ခါ 12 နၣ်ရံၣ်ကပိာ်ကပၤ လၢဝ့ၢ်လါၡိၣ်ကဝီၤလွံၢ် ပှၤလၢအမၤအီၣ်ထူတဂၤအဟံၣ်န့ၣ်လီၤ. ဒ်လီၢ်ကဝီၤဖိလၢအထံၣ်ဘၣ်တၢ်ကဲထီၣ်အသးတဖၣ်စံးဝဲန့ၣ် ဖဲတနံၤန့ၣ် ပှၤလၢအစိာ်ဒီကျိအထီကအိၣ်ဃုဂၤနွံဂၤဃၣ်ဃၣ် ဟဲဒီးသိလ့ၣ် Crown အကလုာ်တခိၣ် ဒီး pick up သိလ့ၣ်အကလုာ်ခံခိၣ် ဝံၤဒီးနုာ်လီၤတမျၢ်တၢ်န့ၣ်လီၤ. လဲၤဝဲကါသၢခိၣ်နၤဧၢ, Crown န့ၣ်ဒုး ဒ်သိးလၢမ့ၢ်လၢယိၤကီၢ်ဒုး Toyota Crown ကဲကါချံ, ဝံၤဘျီန့ၣ်ဒီး ကါ pick up န့ၣ် တဲဝဲဒၣ်ခံခိၣ်, ခဲလၢာ်န့ၣ် ကါသၢခိၣ် ပှၤသ့ၣ်တဖၣ်န့ၣ် ကၠီၤဒီးကျိအထီဃုဂၤဒီးနွံဂၤညါ, ပှၤတဂၤဧၢ တၢ်ဝဲန့ၣ်ဒုး လိၣ်တလိၣ်ဘၣ်ခးသံနၤ ဝံၤဘျီန့ၣ်ဒီးကွဲးဝဲဖဲ တမျၢ်တဖၣ်ဟးထီၣ်ကွံာ်အဆၢကတီၢ်န့ၣ် ခီဖျိလၢဟံၣ်ကစၢ်ခးအီၤဒီးကျိအဃိ တမျၢ်သ့ၣ် တမျၢ်တဖၣ် ဃ့ထီၣ်ကွံာ်ဝဲလၢအချ့ဝံၤဒီး တၢ်လၢအအိၣ်တ့ၢ် မ့ၢ်က့ၤဒၣ်တၢ်ဖိတၢ်လံၤတနီၤဒီးကျိဖုၣ်တခိၣ်န့ၣ်လီၤ. ဘၣ်ဒီးကရီကဒါစံၣ်ဝဲဒၣ်ဒီး အတၢ်ဖိတၢ်လံၤတနီၤလီၤတဲာ်ဒီးအကျိန့ၣ် လီၤတဲာ်က့ၤ တဲဝဲဒၣ်တခိၣ်ကျိဖုၣ်, ကျိဖုၣ်လၢအအိၣ်တ့ၢ်တခိၣ်န့ၣ် သနာ်က့ ပှၤဘၣ်မူဘၣ်ဒါတဖၣ်ဟံးန့ၢ်ပာ်ကွံာ် အတၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဖဲတၢ်ကဲထီၣ်သးတဘျီန့ၣ် တၢ်ဖိတၢ်လံၤလၢအဘၣ်ထွဲတမျၢ်အခံ မ့ၢ်ဝဲထူအစီၤ ယဲၢ်ပီၢ် ဒီးစ့ပယီၤအကလီၢ်တကထိကပိာ်ကပၤန့ၣ် လီၢ်ကဝီၤတဖၣ်စံးဝဲန့ၣ်လီၤ. န့ၣ်ထူဒီးစ့ဖးအါညါ ဒီးတခီညါဒီးထူပှ့ၤဒိၣ်ပၠးဒီး ထူကစၢ်တဂၤအံၤန့ၣ် အဝဲမၤဝဲတၢ်သ့ကဆှီထူ, တၢ်မၤပျီထူ, တၢ်ပိာ်ထူ, ဒီးတၢ်အုၣ်ကီၤဘၣ်ဃးပှၤဟဲပာ်လီၤဃာ်ထူ အတၢ်ဖံးတၢ်မၤတဖၣ်လီၤန့ၣ်သ့ၣ်ညါဘၣ်န့ၣ်လီၤ. အခီပညီဒီး အဝဲမၤအီၣ်ဝဲဒၣ်မုၢ်ကျိၤဝဲၤကွာ်ဘၣ်ဃးဒီးထူန့ၣ် ပှၤလၢလဲၤပီၣ်လီၤအီၣ်ထူဧါ, ပှၤလၢလဲၤမၤကဆှီထူဧါ, လဲၤပိာ်ထူဧါ, လဲၤပှ့ၤထူဧါ, လဲၤဆါထူဧါ, မၤဝဲကိးမံၤဒဲးလီၤ. တၢ်လီၢ်လၢအဘူးဒီးတမျးထီၣ်တမျးတၢ်အလီၢ် ဖဲမဟါဘူတၢ်သီခါကၠိန့ၣ် ဖဲလါယနူၤအါရံၤ 28 သီအနံၤန့ၣ် သီခါဒိၣ်တပၤလၢအမ့ၢ် ဘၤတနၤက့ၣ်တရၣ် အူက့ၣ် ဘၣ်တၢ်ကူၣ်မၤသံအီၤဝံၤ အလီၢ်ခံ ဖဲလါဖ့ၤဘြူၤအါရံၤ 1 သီအနံၤန့ၣ် တၢ်မၤဝဲ အတၢ်သံတၢ်ခူၣ်လီၤတၢ်ရဲၣ်တၢ်ကျဲၤ အဆၢကတီၢ်တမျးလဲၤထီၣ်တမျးဝဲထူကစၢ်တဂၤအံၤန့ၣ်လီၤ. အဝဲသူဝဲဒၣ်တၢ်ဆၢကတီၢ်ဖဲလၢပှၤလဲၤခူၣ်လီၤသီခါဖးဒိၣ်တပၤ လၢအဝဲတအိၣ်လၢၤဘၣ်. ယဆိကမိၣ်သးဒီး ကမၤဝဲဒၣ်ဖဲပှၤနီၣ်ဂံၢ်အါစံၣ်ထီၣ်စံၣ်လီၤ ခးဟ့ခးဟူအခါန့ၣ် ဒ်သိးဒီး အဝဲကပျိာ်လဲသးလၢပှၤကမျၢၢ်ကျါဒ်န့ၣ် ယဆိကမိၣ်မး. ပယီၤသုးကီၣ်ကးတဖၣ်ဖဲအက့ၤထီၣ် ပၢၤကီၢ်ဒီး ဝံသးစူၤ ပယီၤသုးကီၣ်ကးတဖၣ်ဖဲအက့ၤထီၣ်ပၢၤက့ၤဝ့ၢ် ပၢၤက့ၤကွၢ်ဝ့ၢ်လါၡိအလီၢ်ခံန့ၣ် လၢဝ့ၢ်ပူၤတၢ်ဂုာ်ဆူၣ်တၢ် တမျးတၢ် အီၣ်ဟုၣ်တၢ် သိလ့ၣ်တၢ်ဘၣ်ဒိဘၣ်ထံးကဲထီၣ်အသးခဲအံၤခဲအံၤသနာ်က့ ပှၤလၢအမၤကမၣ်တၢ်တဖၣ် လၢတၢ်ကဟံးဂ့ၢ်ဝီအီၤအဂီၢ် တၢ်မၤအီၤတကဲထီၣ်လိၣ်ထီၣ်ဘၣ်န့ၣ် ပှၤဝ့ၢ်ဖိတဖၣ်စံးဝဲန့ၣ်လီၤ. လၢညါဝ့ၢ်လါၡိန့ၣ်ဒုး လၢယိၤဒိၣ်အကီၢ်တကပၤ အဝဲဒၣ်သိၣ်မှံၤမၤန့ၢ်ကွံာ်ဝဲ ဘၣ်ဆၣ်နာ်က့ဒီး ဘၣ်တၢ်ဟ့ၣ်လီၤက့ၤလၢပယီၤအစုပူၤဘျီဒီး တဲဝဲဒၣ်တၢ်ဟုၣ်တၢ်တၢ်တမျးတၢ် မဒုမတၤ ပယီၤဖီၣ်ပှၤညီန့ၢ်နီတဂၤဘၣ်စ့ၢ်တဲဝဲ ကွဲးက့ၤဝဲဒၣ်လၢကတၢၢ် တုၤလၢကတီၢ်ခဲအံၤဒၣ်လဲာ်န့ၣ် ဘၣ်ဃးဒီးတၢ်က့ၤဖီၣ်ဝဲထူကစၢ်တဂၤအံၤ ဒီးပာ်တၢ်ကမၣ်လၢအလိၤအဖီခိၣ်န့ၣ် လၢသုးကီၣ်ကးတကပၤတထုးထီၣ်ပာ်ဖျါတၢ်ဂ့ၢ်လၢဖိးသဲစးနီတမံၤဒံးဘၣ်န့ၣ်လီၤ. တၢ်ကစီၣ်ကွဲးဝဲတုၤဖဲန့ၣ်န့ၣ်လီၤ. တၢ်တခါဒီးမ့ၢ်ကကူၣ်ထီၣ်ကဒီးဝဲ အမျိုးကလဲၣ်နီၤ, ထံၣ်ဝဲဒၣ်ပှၤမၤအီၣ်ထူန့ၣ်မ့ၢ် ကူၣ်ထီၣ်ကဒီးတၢ်တကျိၤပျုၤဒီးပှၤလံအသး တၢ်လၢပယီၤသုးမျိုးအံၤ တၢ်တခါအံၤ ကဲထီၣ်ဘၣ်, တၢ်လၢထံကီၢ်တဘ့ၣ်အံၤ ပၢတၢ်ယကန့ၣ်မ့ၢ် ဘၣ်ပှၤထံဖိကီၢ်ဖိတမုာ်ဘၣ်. လဲၤထီၣ်လဲၤထီၣ်ချုးဝဲလဲၣ် မ့မ့ၢ်ကန့ၣ် ပှၤဟဲတမျးနၤဒီး နဖီၣ်တမျးတချုး နဖီၣ်ကဒါလၢထူဆဲကစၢ်ဘျီဒၣ် အဝဲန့ၣ်ဒၣ်ပလဲၤလၢတိာ်ပာ်ချၢကျးဒၣ်ဒ်ဒီး ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.